ဂီၤနံၤဟါလၢအဂ့ၤ, ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ, သုကဘၣ်မ့ၢ်သးဖှံ အီၣ်ကုၢ်အီပှဲၤ မၤမုာ်အီၣ်ဝံၤ, ကဲပှ့ၤကဲကလံၤတဂၤကိးနီၢ်ဂၤဒဲး, မ့ၢ်တံသုးက့ယဲၢ်အတၢ်သးအိၣ်ဆၢဂ့ၤဆၢဝါဘၣ် ယပှၤကလုာ်ကညီဖိန့ၣ်လီၤ. ဒီးတကတီၢ်ဃီခရံာ်အိၣ်ဖျဲၣ်ဒီးနံၣ်ထီၣ်သီကဲစီၣ်န့ၣ်လၢတၢ်ဃူတၢ်ဖိးတၢ်အဲၣ်တၢ်ကွံတၢ်သူၣ်က့သးကညီၤန့ၣ်တက့ၢ်. ဒီးတနံၤညါအံၤန့ၣ် တံသုးက့ယဲၢ်ကဒုးကနၣ်သုဘၣ်ဃး ကွဲၤထူဝ့အတၢ်ကတိၤတခါ, ဘၣ်ဃးဒၣ်လၢအဝဲတဲဝဲဒၣ်တခုတည်းသော တပ်မတော်, အဃိသတးန့ၣ် ကဒုးကနၣ်သုမ့ၢ်ဝံၤဒီး ယကရှဲပၠးက့ၤဝဲဒၣ်ဘၣ်ဃး ဒ်သိးယၤတဂၤယနၢ်ပၢၢ်အသိးဒီး ယကရှဲပၠးက့ၤဝဲဒၣ်ကွဲၤထူဝ့, အဝဲကိးလီၤသးလၢ အမ့ၢ်ဝဲမိၢ်ပၢ်တဂၤလၢဂဲၤထံဂဲၤကီၢ်, ဒီးတၢ်ကတိၤဖိန့ၣ်ဒီး ဖျါသးဒ်သိးလၢအတနၢ်ပၢၢ်ဝဲအခီပညီဘၣ် မ့မ့ၢ်တခီဒီး မ့ၢ်ပာ်တၢ်အၢအသးပတသ့ၣ်ညါဘၣ်. နာ်က့ဒီးတချုးလၢ ယတဲလီၤဒီးယကပာ်ဖျါန့ၢ်သု, ဒုးကနၣ်သုအဝဲတၢ်ကတိၤတဖျၢၣ် လၢအဝဲဘၣ်ဃးလၢ အတၢ်ဖံးတၢ်မၤအတၢ်ပိာ်တၢ်တဲတခါအံၤ တသီလီၤ, အလဲၤတသီဖျါ တၢ်ဖိတကသီၣ်တလဲၤသီၣ်ကလီၤဟီ. ဘၣ်ဝဲယုၢ်ပာ်လီၤအတၢ်နဲၣ်ကျဲ, ဘၣ်မနုၤဃိလဲၣ်ပစံးန့ၣ် ကီၢ်ခိၣ်ဘၣ်ဝဲယုၢ်ပာ်လီၤအတၢ်နဲၣ်ကျဲလွံၢ်ထံၣ်ဝံၤန့ၣ် အဲၣ်ဒိးတဲတၢ်မနုၤလီၤတံၢ်လီၤဆဲးန့ၣ် လၢအဝဲဒၣ်တရှင်းပြဘၣ်, တတဲဝဲဒၣ်လၢအလဲၤဃဲၤဘၣ်. ပဝဲဒၣ်ပဟံးန့ၢ်တၢ်ဒီးပထုးဒီးအခီပညီတဂၤမံၤတဂၤတမံၤအဖီခိၣ်န့ၣ် အလီၢ်ဝဲလၢ ပကဘၣ်ဆိကမိၣ်အီၤ, အဝဲအဆံးဂၤမုၢ်န့ၣ်မ့ၢ်အဝဲဒၣ်တၢ်တဲ, ပဝဲအဆံးဂၤမ့ၢ်တၢ်တဲ, သနာ်က့နတဲသကိးလၢနကလဲၤတၢ်တမံၤဃီန့ၣ် နကဘၣ်ဃုတၢ်အစုတခါလၢ ပခံဂၤတူၢ်လိာ်အီၤသ့န့ၣ် အနီၢ်ကီၢ်ဂၤန့ၣ် တၢ်ကွဲးလီၤတံၢ်လီၤဆဲးန့ၣ် တခုတည်းသော တပ်မတော် ထားရှိရေးအတွက် မူချမှတ်နိုင်ရေး နှင့် စပ်လျဉ်းဝံၤ စပ်လျဉ်း တၢ်ပာ်လီၤမူကသ့အဂီၢ်န့ၣ်န့ၣ် ဒီမိုကရေစီနှင့် ဖက်ဒရယ်ပြည်ထောင်စုတွင် တပ်မတော်တစ်ခုတည်းသာရှိသည်ဆိုတဲ့ နိုင်ငံတကာရဲ့ ကျင့်သုံးမှုကို တိုင်းရင်းသားလက်နက်ကိုင်အဖွဲ့အစည်းက လက်ခံသည်. ဟီၣ်ခိၣ်ဒီတဘ့ၣ်န့ၣ် democracy ထံကီၢ်န့ၣ် သုးပဒိၣ်တဖုလီၤ. သနာ်က့န့ၣ် တၢ်လၢနဘၣ်ဆိကမိၣ်န့ၣ် democracy ယအဲၣ်ဒိးတဲဝဲဒၣ်ဘၣ်ဃးကွဲၤထူဝ့အတၢ်တဲနီၤ, တဲဒၣ်ဘၣ်ဝဲယံၤတၢ်ကတိၤလွံၢ်ထံၣ်န့ၣ်ဒီး အတရှဲပၠးဝဲအခီပညီဘၣ်. ဒီးသးဝဲသးတၢ်ကတိၤနာ်က့ဒီး အဖျါသးဒ်သိး ဘၣ်ဝဲယံၤတၢ်ကတိၤန့ၣ် တၢ်ကတိၤလီၤ. တတဲပၠးဝဲအဂံၢ်လီၤတံၢ်လီၤဆဲးဘၣ်. ဒီးတတဲပၠးဝဲအတၢ်ပညိၣ်တၢ်ကွၢ်စိလီၤတံၢ်လီၤဆဲးဘၣ်. သးဝဲသးမၤနာ်က့ဒီး ဖျါသးဒ်သိးလၢ အမၤဒ်အဝဲတၢ်ဆိကမိၣ်အသိးလီၤ. ပကဘၣ်ပိာ်အခံလီၤ. နာ်က့န့ၣ် ယအဲၣ်ဒိးတဲယၤအံၤ ဘၣ်ဝဲယံၤတၢ်ကတိၤလွံၢ်ထံၣ်န့ၣ်ဒီး တဲဝဲကတိၤတၢ်ပာ်လီၤစုကဝဲၤဂ့ၤတဂ့ၤန့ၣ်ဒီး ပမ့ၢ်က့ၤကွၢ်န့ၣ် ဖျါဖဲလၢ ကွဲၤထူဝ့အတၢ်ကတိၤခံဖျၢၣ်တဖျၢၣ်လၢ တခုတည်းသော တပ်မတော်, နမ့ၢ်က့ၤမၤတခုတည်းသော တပ်မတော် န့ၣ် မ့ၢ်ဒၣ်နပာ်လီၤတၢ်စုကဝဲၤလံဒီး နမ့ၢ်တပာ်လီၤတၢ်စုကဝဲၤဘၣ်ဒၣ် အသ့ၣ်ညါဃာ်ဝဲလံ ဘၣ်ဝဲယံၤအတၢ်မုၢ်လၢ်တၢ်ကွၢ်စိန့ၣ်ဒီး ဒုၣ်ဒါန့ၣ် ဂဲၤဝဲထံရူၢ်ကီၢ်သးဒဲးအီၤန့ၣ် ဒုၣ်ဒါန့ၣ်သ့ၣ်ညါဃာ်လံ. ပပှၤကလုာ်ကညီဖိအံၤန့ၣ်ဒီး မုၢ်တနံၤန့ၣ်ဒီး ကဂဲၤဝဲလၢကျဲအဘိအဘိ ဒ်သိးမုၢ်တနံၤကပာ်လီၤက့ၤတၢ်စုကဝဲၤအဂီၢ်, ဒီးထုးတရံးဝဲလၢကျဲအကပၤပၤလီၤ. မုၢ်တနံၤလၢကညီဖိမ့ၢ်ပာ်လီၤက့ၤအတၢ်စုကဝဲၤဒီး မ့ၢ်က့ၤကဲဝဲတခုတည်းသောန့ၣ်ဒီး မ့ၢ်တၢ်တခါလၢ အက့ၤနုာ်လီၤလၢဒုၣ်ဒါအပျံၤတကွီၢ်လံ. ဒီးအဃိသတးန့ၣ်ဒီး ကျဲဝဲန့ၣ်တဘၣ်ဘၣ်. ဒီးအတၢ်ကတိၤလၢကညီဖိမ့ၢ်တက့ၤဒိးလီၤကီၢ်လၢဝ့ၢ်တကူၣ်, ဝ့ၢ်တကူၣ် ဒီးတၢ်လၢဝ့ၢ်တကူၣ်စံးတၢ်န့ၣ် အခီပညီန့ၣ် တမ့ၢ်လၢနက့ၤလီၤလၢဝ့ၢ်တကူၣ်မါတလ့မးဒီး နက့ၤဒိးလီၤကီၢ်ဘိတမ့ၢ်ဘၣ်. မုၢ်တနံၤန့ၣ် တၢ်လၢဝ့ၢ်တကူၣ်စံးတၢ်န့ၣ်ဒီး နတလိၣ်က့ၤလီၤလၢဝ့ၢ်အခံဒးဘၣ်န့ၣ် ပကတဲလၢတၢ်ကတိၤလၢလၢ နအိၣ်ဖဲတၢ်ဖးဖီနာ်က့ဒီး နမ့ၢ်တူၢ်လိာ်ဒုၣ်ဒါအတၢ်ရဲၣ်တၢ်ကျဲၤ အတၢ်ပိာ်တၢ်တဲအတၢ်စူၢ်နဲၣ်ကျဲဒီး မ့ၢ်နက့ၤဒိးလီၤနကီၢ်လံ. ဒုၣ်ဒါခဲအံၤန့ၣ်ဒၣ် ဟဲအိၣ်လၢပဆိးပှၤကျါ အိၣ်လၢပပှၤကလုာ်ကျါ အိၣ်လၢပပှၤကလုာ်ဟံၣ်ပူၤဃီပူၤ ဒီးခိၣ်ဒီးလၢ်ခဲလၢာ်န့ၣ်ဒီး နမ့ၢ်တူၢ်လိာ်အတၢ်ပိာ်အတၢ်တဲအတၢ် စူၢ်နဲၣ်ကျဲဒီး မ့ၢ်ဒၣ်နက့ၤဒိးလီၤနကီၢ်လံနီၤ. ဝ့ၢ်တကူၣ်လီၤ နဘၣ်က့ၤလီၤ နတလိၣ်တက့ၤဒီးကဆါအတုၤဘၣ် နက့ၤလီၤတကူၣ်လီၤန့ၣ် နတူၢ်လိာ်လီၤတကူၣ်လီၤန့ၣ် မ့ၢ်ဒၣ်တခါလၢနဒိးလီၤနကီၢ်ဘိလံန့ၣ် တၢ်လၢပအဲၣ်ဒိးတဲန့ၣ်နီၤ. အဃိသတးန့ၣ်ဒီး ကညီဖိသ့ၣ် တခုတည်းသော တပ်မတော် ဒီးပာ်ဖျါဝဲဒၣ်ဝဲလ့ဝ့ၢ်, လ့ဝ့ၢ်စံးတၢ်န့ၣ်ဒီး က့ၤတၢ်လၢလ့ဝ့ၢ်န့ၣ် ပယီၤတဲလ့ဝ့ၢ်န့ၣ်ဒီး ဒ်သိးတၢ်တခါလၢ နတနၢၤလၢၤဘၣ်, နတၢ်ဂံၢ်တၢ်ဘါတအိၣ်လၢၤဘၣ်, နတၢ်ကူၣ်တၢ်မီၢ်တအိၣ်လၢၤဘၣ်လီၤ, နက့ၤဟ့ၣ်လီၤနသးလီၤဒီးလ့ဝ့ၢ်ဒီး တၢ်လၢပယီၤကိးလ့ဝ့ၢ်န့ၣ်နီၤ. အဃိသတးန့ၣ်ဒီး အဝဲဂဲၤထံဂဲၤကီၢ်န့ၣ်ဒီး ကကြၢးဆိကမိၣ်ဝဲ, အတဲကီးလၢတခုဒဲသီတၢ်ပဒီး တၢ်လၢ democracy ထံကီၢ်န့ၣ်ဒီး သုးအိၣ်တဖုလီၤ. ထံကီၢ်လၢပဟဲအိၣ်န့ၣ် သုးအိၣ်တဖုလီၤ. အတၢ်ပၢတၢ်ဆှၢန့ၣ်ကွၢ် အဒ်သိးကီး အဝဲန့ၣ် ထံကီၢ်လၢပအိၣ်ဘၣ်. ထံကီၢ်အံၤတခုဒဲသီတၢ်ပဒီးနာ်က့ဒီး ထံဖိကီၢ်ဖိတၢ်တဘၣ်ထံဖိကီၢ်ဖိတဲ ထံဖိကီၢ်ဖိဘၣ်ယိၣ်ဘၣ်ဘှီလၢတၢ်ကမၤသံမၤဝီတအိၣ်ဒီး ထံကီၢ်လၢပအိၣ်ဒီး ခဲဒၣ်ထံဖိကီၢ်ဖိတဲတၢ်တဘူၣ်နီတပူၤဒီး ထံဖိကီၢ်ဖိတဲ ထံဖိကီၢ်ဖိသံဒီး ထံဖိကီၢ်ဖိကိးတဲဒီး တုၤဒၣ်လဲာ်သုးမုၢ်သံၣ်ဘိဒီးမ့ၢ်ကွၢ်တၢ်မ့ၢ်တဘၣ်မ့ၢ်တဲဒီး ဘၣ်တၢ်ဖျိးဝဲအလီၢ်လၢတၢ်ထုးမၤလၢကျဲဘိဘိဒီး အဝဲန့ၣ် အန့ၣ်ကိးလၢ federal ကသ့ဧါ, နကိးလၢ democracy ကသ့ဧါ, အန့ၣ် အာဏာရှင် အာဏာယူ အတၢ်မၤလီၤ. အဃိသတးန့ၣ်ဒီး တဘၣ်သူအီၤလၢတခုဒဲသီ တခုဒဲသီထးပဒီးန့ၣ် အဘျုးတအိၣ်ဘၣ်တဂၤန့ၣ် အဘျုးတအိၣ်ဘၣ်. အန့ၣ်ဒီး ထံဖိကီၢ်ဖိလၢမ့ၢ်တဃံးမ့ၢ်တဘျဲး ယုၢ်မ့ၢ်တနုာ်ဒီး ကနၣ်ဝဲကဘၣ်န့ၣ် အဃိသတးန့ၣ်ဒီး မ့ၢ်ယၤဒ်ယတူၢ်လိာ်တသ့ဘၣ်. ဒီးတဲလၢဘၣ်အူယံတၢ်ကတိၤန့ၣ် အတရှဲပၠးဝဲလီၤတံၢ်လီၤဆဲး, ဘၣ်အူယံကတိၤပှၤကညီကျိာ်ဒီး တဲတဲကလီၤဝါကျိာ်ဒီး ကဘၣ် translate အီၤလၢကျဲတဘိလီၤ. မ့ၢ်ကွဲးလီၤဝဲလၢကလီၤဝါကျိာ် ဒီးပယီၤကျိာ်ဟီဒ်ဒီး ထံဖိကီၢ်ဖိတနၢ်ပၢၢ်ဒီး ကဘၣ်ရှဲပၠးဝဲအခီပညီသု. တၢ်ကတိၤတၢ်ပာ်လီၤစုကဝဲၤတဂ့ၤ အဂံၢ်တဂ့ၤဒီး ပှၤကညီကျိာ်ဒီး ဒီးပာ်လီၤစုကဝဲၤတဂ့ၤတဂ့ၤန့ၣ် စံးတၢ်န့ၣ်ဒီး ဒ်ပစံးတၢ်အသိး နကဲထီၣ်ပှၤခိးက့တဂၤ ဒုၣ်ဒါဟဲမ့ၢ်ဂ့ၤ တဟဲမ့ၢ်ဂ့ၤန့ၣ်ဒီး စုကဝဲၤ နတဘၣ်မံဘၣ် ဒီးစုကဝဲၤနာ်က့ဒီး နကဘၣ်အဆ့ဘၢၣ်ပူၤန့ၣ် အဆၣ်ကဘၣ်အိၣ် special ဒီးစုမုၢ်နာ်က့ နဘၣ်ထိၣ်ဃာ်လၢ ကျိမဲာ်တကွီၢ် အကပၤလိၤလိၤ 1 နၣ်ရံၣ် 2 နၣ်ရံၣ် နဘၣ်ခိးက့ 2 နၣ်ရံၣ် 3 နၣ်ရံၣ်ဒီး တဘၣ်မံဘၣ် ဒီးတဘၣ်ပာ်လီၤစုကဝဲၤ တဘၣ်မံခ့ တဘၣ်မံသပ့ၤဘၣ်. ဘၣ်မနုၤလဲၣ် နခီဒုၣ်ဒါဒီး အဟဲမ့ၢ်ဂ့ၤ တဟဲမ့ၢ်ဂ့ၤ တၢ်လၢဒုၣ်ဒါန့ၣ် အကဟဲဒီး တမ့ၢ်အကတဲဘၣ်နၤဒီး မ့ၢ်ဟဲတဲဘၣ်နၤဒီး အတလိၣ်လၢနဘၣ်လဲၤခီခိၣ် မ့ၢ်တဲယဟဲဖဲန့ၣ်ဖဲန့ၣ် နနၢ်ပၢၢ်လီၤဒီး အဃိဘၣ်အူယံကတိၤကတိၤဒီး စုပာ်လီၤစုကဝဲၤဂ့ၤတဂ့ၤဒၣ် တၢ်လၢဒုၣ်ဒါန့ၣ် ကမၤတၢ်လၢကျဲအဘိဘိလီၤ. ကမၤနၤန့ၣ်ဒီး အတတဲပၠးနၤလၢအကမၤနၤကျဲဘၣ်, ကကူၣ်နၤလၢကျဲမနုၤဘိလဲၣ် တတဲပၠးနၤဘၣ်. ကမၤနၤတုၤဒၣ်လဲာ်လၢမုၢ်တနံၤနကပာ်လီၤဝဲ နတၢ်စုတၢ်ကဝဲၤ နကထီတလဲဝဲ နတၢ်စုတၢ်ကဝဲၤဒီးတၢ်ထူးတၢ်တီၤဟီၣ်ခိၣ်ကပံာ် ကမၤနၤလၢကျဲဘိဘိ ဘၣ်အူယံထံၣ်ကၠိဃာ်ဝဲလၢကျဲဝဲန့ၣ် တဘၣ်မၤဘၣ်. အဝဲန့ၣ်ထံၣ် ကညီဖိမ့ၢ်တက့ၤဒိးလီၤကီၢ်လၢဝ့ၢ်တကူၣ် တလိၣ်က့ၤလီၤလၢအကတၢၢ်ဘၣ်. အိၣ်ဖဲတၢ်ဖးဖီနာ်က့န့ၣ် နမ့ၢ်အၢၣ်လီၤအတၢ်စံးတၢ်ကတိၤ နမ့ၢ်တူၢ်လိာ်အတၢ်ပီးတၢ်တဲန့ၣ် မ့ၢ်ဒၣ်နဒိးလီၤနကိာ်ဘိလံဒီးန့ၣ် ဝ့ၢ်တကူၣ်ဒီးန့ၣ် ဝ့ၢ်အတကူၣ်လီၤနီၤ, တမ့ၢ်အတုၤလီၤဘၣ်, တလိၣ်လဲၤလီၤတုၤလီၤလၢဝ့ၢ်တကူၣ်ဘၣ်. နအိၣ်ထီၣ်ဖဲသုးက့ 5 ပူၤ နအိၣ်ဖဲသုးက့ 3 ပူၤ နအိၣ်ဖဲသုးက့ 4 ပူၤ နအိၣ်ဖဲသုးက့ 1 ပူၤ နအိၣ်ဖဲသုးက့ 2 ပူၤ နအိၣ်ဖဲတၢ်လီၢ်တတီၤ နမ့ၢ်အၢၣ်လီၤအတၢ်စံးတၢ်ကတိၤ တလိၣ်နက့ၤလီၤလၢဝ့ၢ်တကူၣ်ဝဲ အိၣ်လီၤတကူၣ်လီၤ. နတူၢ်လိာ်လီၤဖဲအဖးဖီန့ၣ် နကဲထီၣ်အကုၢ်အပှၤလၢာ်ကၠီလံ, တၢ်ကတိၤန့ၣ်ယိယိဖိဒီး ပှၤကညီနၢ်ပၢၢ်တသ့လီၤ. အဃိသတးတခါ ဒီးမ့ၢ်က့ၤကွၢ်ဒီး အတၢ်တဲခံဖျၢၣ်တဖျၢၣ်န့ၣ်ဒီး သးဝဲသးမၤန့ၣ်ဒ်လဲၣ်, တခုဒဲသီတၢ်ပဒီး ဘၣ်မနုၤဘၣ်ပတၢ်န့ၣ် က့ၤကွၢ်အတၢ်ပီးတၢ်တဲတခါဒီးတခါန့ၣ် ကနၣ်ကွၢ်ဃဲဃဲန့ၣ်ဒီး ပမ့ၢ်တဲလၢအကဲဒုၣ်ဒါတၢ်ပီးတၢ်လီန့ၣ် တူၢ်လိာ်ဝဲတသ့ဘၣ်. တဲလၢသးကဲပှၤကညီ သီၣ်ထီၣ်ပှၤကညီကူကၤယံၤ, သီၣ်ထီၣ်ပှၤကညီကူကၤ ကတိၤတၢ်ကတိၤပှၤကညီကျိာ် မၤတမၤပှၤကညီတၢ်မၤန့ၣ် ပတဲဒီးတူၢ်လိာ်ဝဲတသ့ဘၣ်. မ့ၢ်ယၤတဂၤယကွၢ်တမ့ၢ်ယတဲဆါခိၣ်နၢ်ကိးဂၤဘၣ် တဂၤလီၤ အဘူးတၢၢ်ကွဲၤထူဝ့န့ၣ် ယမ့ၢ်က့ၤကွၢ်န့ၣ်ဒီး အတၢ်ဖံးတၢ်မၤ တၢ်ပီးတၢ်တဲ တၢ်ဟူးတၢ်ဂဲၤန့ၣ် မ့ၢ်ယၤတဂၤတမ့ၢ်ယတဲဆါဘၣ်. နမ့ၢ်က့ၤကွၢ်ဒီးဃဲဃဲအတၢ်မၤန့ၣ်ဒီး အထံၣ်ဒၣ်တၢ်လၢ အထံဖိကီၢ်ဖိဟီၣ်ခိၣ်ကပံာ် အထံဖိကီၢ်ဖိတၢ်အိၣ်ယၢၤလၢကမၤဒီးကအီၣ်လၢ သ့ၣ်ညါဒၣ်လၢစံးဝီယ့မုၢ်ကျိၤဝဲၤကွာ်လီၤ. အတသ့ၣ်ညါလၢအပှၤကလုာ်ဒီကလုာ်ပှၤတူၢ်ဖျဲးဒီး ကန့ၢ်သဘျ့ဒီး အပှၤကလုာ်အံၤ မၤတၢ်နံၣ် 70 ဘျဲၣ် ကသူအနီၢ်ကစၢ်ဒၣ်ဝဲကျိၣ်စ့ အနီၢ်ကစၢ်ဒၣ်ဝဲအဂီၤဖီၣ် နီၢ်ကစၢ်ဒၣ်ဝဲ တၢ်ပီးတၢ်လီဒၣ်ဝဲန့ၣ် တထံၣ်ဝဲကန့ၣ်ဘၣ်. ဒီးထံၣ်ဒိၣ်လၢအဒုၣ်အဒါဘျီဒီး မၤလီၤကပုာ်ဝဲအထံဖိကီၢ်ဖိ မၤလီၤကပုာ်ဝဲအသုးမုၢ်သံၣ်ဘိလီၤလၢန့ၣ် ထံဖိကီၢ်ဖိန့ၣ်ဒီး မၤလီၤကပုာ်ဒုၣ်ဒါတဲဘၣ်လိာ်သးဒီးဒုၣ်ဒါ ဒုၣ်ဒါထိၣ်ထီၣ်တြီၤ မၤလီၤကစၢ်သးတကဲကဲလီၤ မၤဖျိထီၣ်ကျဲပူၤလီၤ မၤဒီးကျိၣ်ဒီးစ့ဘျီဒီး ထံဖိကီၢ်ဖိတနီၤနာ်က့ ဃံၣ်တဘျဲၣ်ယိာ်နုာ်သးခုပိာ်ဝဲအခံ, သးခုပိာ်ဝဲအခံဒီးလၢခံကတၢၢ်လီၤ. ပတဲလဲၣ် တၢ်တခါတုၤလၢပှၤအီၣ်ဝဲမ့ၢ်လၢာ်ဘျီဒီး နမ့ၢ်ဆံးနာ်က့နာ်က့အခိၣ်ဘျီန့ၣ်ဒီး အိၣ်ဒၣ်လၢအတကိးလီၤအဘျုးတအိၣ်လၢၤဘၣ်. အဃိသတးန့ၣ်ဒီး အလၢထီၣ်ပှဲၤထီၣ်လၢကညီဖိန့ၣ် မ့ၢ်ပၢက့ၤတၢ်ဘျီန့ၣ်ဒီး ထီၣ်ကလဲာ်အီၣ်ဟီၣ်ခိၣ်တအိၣ်ဘၣ်န့ၣ် ကျဲတဘိအံၤ ခိၣ်နၢ်တၢ်တရံးကျဲတဘိတပှၢ်တၢၢ်လီၤ. ထံဖိကီၢ်ဖိမ့ၢ်တကွၢ်ဘၣ်န့ၣ်ဒီး အသူသူလ့ၣ်ဘီဘီလ့ၣ်န့ၣ် ဒုၣ်ဒါထုးလဲလဲလီၤ ဒ်သိးပတဲမးကန့ၣ် ဒုၣ်ဒါန့ၣ် အကဘၣ်လီၤက့ၤအဒံၣ်ကမၣ်ဒီဒူၣ်ဒီထၢန့ၣ်ဒီး ထံၣ်ကၠိဒၣ်လၢပပှၤကလုာ် အတၢ်အိၣ်တၢ်ဆိးအလီၢ် တဲယ့သးဒ်သိးကဆ့ၣ်သ့ၣ် ရခၢၣ်သ့ၣ် န့ၣ်ဘၣ် ကရံၣ်နံၣ်သ့ၣ် တဲယ့သးအထံအကီၢ်တတီၤတီၤလၢ သ့ၣ်ပှၢ်ဝၣ်ပှၢ်အိၣ်ဒံး လၢၢ်အိၣ်လ့အိၣ်ဒံး ထံၣ်ဝဲန့ၣ်ဒီး ဒီးလူၤကျံဝဲဒၣ်လၢခိၣ်နၢ် ဒီးမၤလီၤကပုာ်ဝဲဒၣ်ခိၣ်နၢ်သးဒီးမၤဝဲဒၣ်မ့ၢ်လဲၣ်တၢ်မၤကဒၢမဲာ်သၣ် ဒုးအိၣ်ထီၣ်ဝဲကျိၣ်စ့ မၤန့ၢ်ဝဲကျဲပူၤလီၤဒီး ဟးဃိတၢ်လၢအခိၣ်လာ်ဒီးကလီၤက့ၤအဒ့ၣ်ကမၣ်တနီၤ ကမၤအါထီၣ်တၢ်စုကဝဲၤ မၤအါထီၣ်သုးကံၢ်ကၠီဒီး မုၢ်တနံၤဒီး ကဆီၣ်တံၢ်ဂၤလီၤတၢ်လီၤဒီး ပှၤဟဲလၢခံတစိၤပှၤဘၣ်တူၢ်ဂၤလီၤ. ဒီးပှၤလၢ အမၤတၢ်ဒီးအဆၢကတီၢ်မ့ၢ်ဘၣ်လီၤဒီး စံၣ်အိၣ်လီၤလၢယိၤကီၢ်ခိၣ်နၢ်ကျါန့ၣ် ပထံၣ်ဘၣ်လၢ ပဟဲအိၣ်ယိၤကီၢ်ဒီးအခိၣ်နၢ်ဒၢးအိၣ်လၢယိၤကီၢ်ဒီဒူၣ်ဒီထၢဒီး တၢ်လၢထံကီၢ်လၢအပၢတၢ်န့ၣ် အဒၢးလီၢ်တအိၣ်လၢထံဂၤကီၢ်ဂၤဘၣ်, အဒၢးလီၢ်အိၣ်ဒၣ်လၢအထံကီၢ်ပူၤလီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်က့ၤ တၢ်မၤသးခဲအံၤ ထံဖိကီၢ်ဖိတနီၤန့ၣ် ပတဲလံ ပာ်သူၣ်ပာ်သးက့ၤတၢ်, သုမ့ၢ်တပာ်သူၣ်ပာ်သးဒီး ပှၤမ့ၢ်တဲသု သုမ့ၢ်မၤလီၤအဲၣ်အဲၣ်လၢခံကတၢၢ်န့ၣ်ဒီး ကဘၣ်နးလီၤ. အဃိသတးန့ၣ်ဒီး နက့ၤကွၢ်လၢနခိၣ်နၢ်အတၢ်စံးတၢ်ကတိၤန့ၣ် တမ့ၢ်တၢ်လၢအဘၣ် ဒီးတၢ်လၢပတူၢ်လိာ်အီၤသ့ဘၣ်. ဒ်သိးယဲတဂၤယကွၢ်န့ၣ်ဒီး တခူၣ်ဒဲသီတၢ်ပဒီၣ်လီၤဒီး နဒုၣ်ဒါတၢ်ဃူကျဲတဘိန့ၣ် ဒီးဒုၣ်ဒါဝဲဒၣ်ထုးသရံးတၢ်ကျဲဘိန့ၣ် ဒုးအိၣ်ထီၣ်တၢ်လၢကျဲဘိဘိဒီး အဃိသတးန့ၣ်ဒီး ကညီဖိပာ်သူၣ်ပာ်သး သုးမုၢ်သံၣ်ဘိမ့ၢ်ဂ့ၤ, ခိၣ်နၢ်တနီၤလၢအဲၣ်အပှၤကလုာ်တုၤလီၤတီၤလီၤမ့ၢ်ဂ့ၤ, သုးမုၢ်သံၣ်ဘိလၢဟ့ၣ်လီၤတ့ၢ်အသးသ့ၣ်တဖၣ်မ့ၢ်ဂ့ၤ, ပှၤတၢ်စံးတၢ်ကတိၤ ပှၤတၢ်ကူၣ်တၢ်မီၢ်တၢ်ပာ်သူၣ်ပာ်သးအံၤဒီး ပပှၤကလုာ်လၢဟ့ၣ်လီၤတ့ၢ်အသးသ့ၣ်တဖၣ်မ့ၢ် ပကပာ်က့ၤအီၤလၢမနုၤတမံၤလဲၣ်န့ၣ်ဒီး ပကဘၣ်ဆိကမိၣ်သကိးက့ၤအီၤ. အဃိသတးန့ၣ် ယကဒုးနာ်သုလၢအကတၢၢ် အတၢ်တဲဝဲန့ၣ် ဘၣ်မနုၤဃိလဲၣ်ပစံးန့ၣ် ကီၢ်ခိၣ်ဘၣ်အိၣ်ယံပာ်လီၤအတၢ်နဲၣ်ကျဲလွံၢ်ထံၣ်ဝံၤန့ၣ် အဲၣ်ဒိးတဲတၢ်မနုၤလီၤတံၢ်လီၤဆဲးန့ၣ် လၢအဝဲဒၣ်တရှင်းပြဘၣ်, တတဲဝဲဒၣ်လၢအလဲၤဃဲၤဘၣ်. ပဝဲဒၣ်ပဟံးန့ၢ်တၢ်ဒီးပထုးဒီးအခီပညီတဂၤမံၤတဂၤတမံၤအဖီခိၣ်န့ၣ် အလီၢ်အိၣ်လၢ ပကဘၣ်ဆိကမိၣ်အီၤ. အဝဲအဆံးကမူၣ်န့ၣ်မ့ၢ်အဝဲဒၣ်တၢ်တဲ, ပဝဲဆံးကမူၣ်တၢ်တဲ, သနာ်က့ အဝဲတဲဒၣ်ဘၣ်အိၣ်ယံအတၢ်ဆံးခမူၣ်န့ၣ်မ့ၢ်ဝဲဒၣ်တၢ်တဲ, သးဝဲနာ်က့သးဆံးခမူၣ်န့ၣ်မ့ၢ်ဒၣ်သးတၢ်တဲက့ၤလီၤ. ကနၣ်ပၠးသီလီၤဒီး တဲသကိးလၢနကလဲၤတၢ်တမံၤအဃိန့ၣ် နကဘၣ်ဃုတၢ်အစုတခါလၢ ပခံဂၤတူၢ်လိာ်အီၤသ့န့ၣ် အနီၢ်ကီၢ်န့ၣ် နကဃုတၢ်တမံၤဃီလၢနတူၢ်လိာ်အီၤသ့န့ၣ်ဒီး ဖဲဖုဘိၣ်ကၠိမၠါအိၣ်ဒံးအဆၢကတီၢ်န့ၣ်ဒီး ဖုဘိၣ်ကၠိမၠါကျဲၤဝဲဒ်သိးလၢ ကတူၢ်လိာ်ဝဲ ပကတဲလဲၣ် တၢ်မုာ်တၢ်ခုၣ်ကျဲ ပမ့ၢ်ဒုးလိာ်ယၤလိာ်သးန့ၣ် နထံဖိကီၢ်ဖိသံ ပထံဖိကီၢ်ဖိသံ နသုးမုၢ်သံၣ်ဘိသံ ယသုးမုၢ်သံၣ်ဘိသံလၢအဆၢကတီၢ်ဘၣ်လံ နလၢနလီၢ်ယၤလၢယလီၢ် ပကဟ့ၣ်လိာ်က့ၤသး ဟ့ၣ်က့ၤယၤ ယတၢ်ခွဲးတၢ်ယာ် ယပှၤကလုာ်ဒၣ်ယဲ ယကစၢ်ပၢ ယကသူဒၣ်ဝဲ ယကစၢ်ဂီၤစၢ်ဖီၣ် ယကစၢ်ကျိၣ်စၢ်စ့ ယကစၢ်ဟီၣ်ခိၣ်ကပံာ် ခ့ၣ်ညူတူၢ်လိာ်ဝဲသ့ဧါ တသ့ဘၣ်. အဃိဖုဘိၣ်မၠါတဲ နတူၢ်လိာ်မ့ၢ်တသ့ ပဟဲက့ၤပဒုးဂၤဒီးနၤလီၤ. ဒီးလၢအပူၤကွံာ်အူနူကၠိ ကီၢ်ခိၣ်ဘၣ်အူယံလဲၤဃ့ထံၣ်ဝဲ ဒီးကီၢ်ခိၣ်ဘၣ်အူယံဃ့ဝဲ အဃိအဝဲတဲဒၣ် စံးဆၢဘၣ်အူယံလၢ မင်းတို့ပြည်နယ်ဘယ်မှာလဲ သူကွၢ်ဝဲဒၣ်နထံနကီၢ်နတၢ်အိၣ်တၢ်ဆိးလီၢ်ဖဲလဲၣ်. အဃိသတးန့ၣ် ကဟဲတုၤလၢနၤဒီး နကမၤကီလၢ နကဃုန့ၢ်က့ၤတၢ်ဆၢန့ၣ် မုၢ်လၢ်တဂ့ၤ မုၢ်လၢ်တဂ့ၤ ဒုၣ်ဒါန့ၣ် နဆိကမိၣ်လၢ ပာ်အီၤငဲဒီး အတၤတၢ်ဒီးထံဂၤကီၢ်ဂၤ ပှၤကူၣ်ဘၣ်ပှၤထံကီၢ်လၢအလဲၤထီၣ်လဲၤထီဒၣ်လဲာ် မ့မ့ၢ်လၢ ပပှၤကလုာ်ခိၣ်နၢ်ဒ်သိး တမ့ၢ်ပတဲဆၣ် ကွဲၤထူဝ့ခိၣ်နူာ်န့ၣ် မ့ၢ်ဒၣ်တၢ်တခါလၢဒုၣ်ဒါထုးတရံးအီၤဒီး ဒုၣ်ဒါမၤတၢ်ကွဲၤက့ၤ အပှၤကလုာ်ကွဲၤက့ၤအသုးမုၢ်သံၣ်ဘိဒီး မုၢ်တနံၤဒီး ဒုၣ်ဒါကမၤအီၤလၢ ညၣ်အံၤတနီၤ ကမၤလၢညၣ်ဒီးလိၤတနီၤန့ၣ် ပသမၢအလီၢ်တအိၣ်ဘၣ် တၢ်အိၣ်သးဝဲန့ၣ်နီၤ ကနၣ်ဂၤလီၤသီတဘျီဒီး တပ်မတော်ထားရှိရေးအတွက် မူချမှတ်နိုင်ရေး နှစ်ဆယ့်လေးဝီ မူချမှတ်နိုင်ရေး နှစ်ဆယ့်လေးဝီ န့ၣ်ကွၢ်လၢအတၢ်ကတိၤ နှစ်ဆယ့်လေးဝီ နကဘၣ်က့ၤလ့ဝ့ၤဒီး နဘၣ်တူၢ်ဆူဝ့ၤနသးဒီး နဘၣ်က့ၤလၢအဝဲအတၢ်ဘျၢဖီလာ် လ့ဝ့ၤန့ၣ် နခီပညီ နှစ်ဆယ့်လေးဝီ ဒီး က့ၤလၢအကျိၤဘၣ်ကျဲဘၣ်လၢအဝဲတၢ်ဘျၢအတၢ်ပာ်လီၤအသနူန့ၣ်ဒီး ပဘၣ်က့ၤ ပမ့ၢ်ဘၣ်တဲတၢ်ကတိၤလၢ နမ့ၢ်က့ၤန့ၣ် နမ့ၢ်ကၠီၣ်ကျိကၠီၣ်ဝၣ်ဒၣ်လဲာ်န့ၣ် နကဘၣ်ဘ့ၣ်ဝဲဒၣ်ဆၣ်အဖီ လၢအကိးဝဲဆ့ဘၢၣ်ဂ့ၤ အမဲာ်စ့တဘၣ်အိၣ်ဘၣ် မ့ၢ်သ့န့ၣ်ဘၣ်စဲၤလီၤဒီး နကျိလၢနခီၣ်ထံးဒီး ဒ်သိးဝဲတၢ်လိၣ်ဘၣ်အဖီခိၣ်န့ၣ် နဘၣ်က့ၤလီၤ. ဒ်သိးဝဲတၢ်လိၣ်ဘၣ်အဖီခိၣ်န့ၣ် မ့ၢ်တမၤန့ၣ်ဒီး အကဲဝဲဒၣ်လၢနဆိဖီအတၢ်သိၣ်တၢ်သီလီၤ. တၢ်လၢဒုၣ်ဒါန့ၣ် ကျဲဝဲန့ၣ်မတၤမၤလဲၣ်. ပမၤတၢ်ပၢၢ်ဆၢနံၣ် 40 ဘျဲၣ် 70 ဘျဲၣ် နမ့ၢ်က့ၤကနၣ်လီၤနခိၣ်နနၢ်အတၢ်ပီးတၢ်တဲကဲအံၤ ပကဲထံဖိကီၢ်ဖိသုးမုၢ်သံၣ်ဘိအံၤန့ၣ် ပကကဲငတိငါအဆံယံာ်လဲၣ်. စးလံတၢ်ပာ်လီၤမူကသ့အဂီၢ်န့ၣ်န့ၣ် ဒီမိုကရေစီနှင့် ဖက်ဒရယ်ပြည်ထောင်စုတွင် တပ်မတော်တစ်ခုတည်းသာရှိသည်ဆိုတဲ့ နိုင်ငံတကာရဲ့ ကျင့်သုံးမှုကို တိုင်းရင်းသားလက်နက်ကိုင်အဖွဲ့အစည်းက လက်ခံသည်. ဟီၣ်ခိၣ်ဒီတဘ့ၣ်န့ၣ် democracy ထံကီၢ်န့ၣ် သုးမုၢ်ဒိၣ်တဖုလီၤ. သနာ်က့န့ၣ် တၢ်လၢနဘၣ်ဆိကမိၣ်န့ၣ် democracy federal ထံကီၢ်နီၤ, သုးဝဲဒၣ်တဖုလီၤ. ပဝဲပထံကီၢ်န့ၣ် တမ့ၢ်ဒံး အဝဲန့ၣ်အလီၢ်ခံတနံၣ်အတီၢ်ပူၤန့ၣ် ပဝဲဒၣ်လၢကလုာ်ဒူၣ်တကပၤ ပကညီဒီကလုာ်စၢဖှိၣ် ပပဲာ်ထံနီၤဖးက့ၤ တၢ်မၤဖျါထီၣ်ဝဲဒၣ် NCA အမိၢ်လံမိၢ်ပှၢ် တၢ်ကီတၢ်ခဲတၢ်ဂံၢ်စၢ် ပဘှီဘၣ်ကဒါက့ၤလၢပကြၢးကရူၢ်ကရၢပမၤဒ်လဲၣ်. ဒ်န့ၣ်အသိးကလုာ်ဒူၣ်သ့ၣ်တဖၣ် ပပာ်ဖှိၣ်ဒီးပပာ်ပဲာ်ဖးနီၤဖးက့ၤ သမံသမိးက့ၤ ပကြၢးဘှီဘၣ်က့ၤမၤဒ်လဲၣ်. ဒ်န့ၣ်အသိးလၢကီၢ်ပဒိၣ်အပှၤတကပၤ ဘၣ်မနုၤဃိလဲၣ်ပစံးန့ၣ် ကီၢ်ခိၣ်ဘၣ်အူကၠံ နကိးကီးလၢကီၢ်ပဒိၣ် အမါတကိးနၤလၢပဒိၣ်ပပှၢ်ဘၣ်, ပဝဲဒ်ပတူၢ်လိာ်တသ့ဘၣ်. ဒ်သိးယဲဒ်ယမ့ၢ်ကမျၢၢ်တဂၤဒီး တၢ်လၢဒုၣ်ဒါအတၢ်ဂဲၤထံရူၢ်ကီၢ်သဲးန့ၣ် တမ့ၢ်အဂဲၤထံရူၢ်ကီၢ်သဲး ဖျဲနထံၣ်အီၤလၢမဲာ်ဘၣ်. ဒုၣ်ဒါဂဲၤထံရူၢ်ကီၢ်သဲးန့ၣ် ပယီၤအတၢ်ကတိၤလၢစံးမၤက့ အတကွၢ်တၢ်ဖဲလၢအစိၤဘၣ်. လီၤလၢအဖိစိၤလံၤစိၤန့ၣ် ပှၤတကလုာ်လၢကဘၣ်ပၢဝဲဒီးကဘၣ်ပၢဝဲလီၤ. တအဲၣ်ဒိးလၢအပှၤကလုာ် ပှၤတကလုာ်လၢကဘၣ်အိၣ်လၢအထံကီၢ်ပူၤန့ၣ် တအဲၣ်ဒိးလၢအတၢ်အိၣ်ဒီးအတၢ်ပၢတၢ်ဆှၢဘၣ်, ကပၢလီၤသးဘၣ်, ဒီးအတၢ်ကဒိၣ်စိဘၣ်, အဲၣ်ဒိးဝဲလၢအဝဲအကဒိၣ်စိ, အဲၣ်ဒိးဝဲလၢကပၢဝဲ, အဲၣ်ဒိးဝဲဟီၣ်ခိၣ်တဖျၢၣ်လၢအဝဲ ပပှၤကလုာ်ကလုာ်ဒူၣ်ဖိအိၣ်န့ၣ်ဒီး အဝဲတဲဝဲသးဟီၣ်ခိၣ်လီၤ, တတဲဝဲကလုာ်ဒူၣ်ဟီၣ်ခိၣ်ဘၣ်. ဘၣ်မနုၤပစံးဒ်န့ၣ်အသိးလဲၣ်, နမ့ၢ်က့ၤကွၢ်အပူၤကွံာ် လဲၤထီၣ်လၢကရံၣ်နံၣ်ကီၢ် ထံကီၢ်တဘ့ၣ်ဘၣ်တဘ့ၣ် ကရံၣ်နံၣ်ဧါ ကချ့ၣ်ဧါ အတ့ထီၣ်ဝဲဒၣ် အန့ၣ်ဂၤအီၣ်ဆါစိးပျၢ်သ့ၣ်မတၤသ့ၣ်, ဒီးလဲၤတၢ်လီၢ်တတီၤတီၤတ့ထီၣ်ဒီးအဃိာ်ဝးတဖျၢၣ်တဖျၢၣ်တဖျၢၣ်, ဖဲအသုးမုၢ်သံၣ်ဘိအလီၢ်တ့ထီၣ်ဝဲဃိာ်ဖျၢၣ်ဖျၢၣ်, အတ့ထီၣ်ဃိာ်န့ၣ် တမ့ၢ်အဖျါလၢ တမ့ၢ်လၢအအဲၣ်တၢ်ဘူၣ်တၢ်ဘါတမ့ၢ်, မ့ၢ်ဒၣ်တၢ်တခါလၢတၢ်ဒိၣ်စိဟီၣ်ကဝီၤ, တၢ်ပာ်ဖျါထီၣ်ဝဲတၢ်ဒိၣ်စိဟီၣ်ကဝီၤဒ်အပူၤကွံာ်ပတဲန့ၣ်, ဖဲဃိာ်ဝးလီၢ်န့ၣ် အဝဲအိၣ်ဒီးတၢ်ကွဲးနီၣ်ကွဲးဃါအစံၣ်စိၤနုာ်လီၤတံၢ်လီၤဆဲး, လၢအဝဲတဲဝဲဒၣ်ဝဲ အဝဲဟီၣ်ခိၣ်ကပံာ်, အဝဲအခီၣ်ယီၤလီၢ်, ဒီးပှၤဟဲ ဒီးသွံၣ်န့ၢ်ဝဲဒၣ်ထံဖိကီၢ်ဖိသ့ၣ်တဖၣ်သဘီတယါလၢ တစိၤဘၣ်တစိၤလၢအအဲၣ်ဒိးတၢ်ဒိၣ်စိလီၤ. မ့မ့ၢ်လၢပှၤအဲၣ်တၢ်ဘူၣ်တၢ်ဘါ ပှၤအဲၣ်တၢ်လၢသူၣ်လၢသးလၢပှၤတဃၣ်အံၤခဲကၢၤတဃၣ်အဂီၢ်န့ၣ်ဒီး ဘၣ်အိၣ်ဒီးတၢ်ဒိသူၣ်ဒိသး, တမ့ၢ်အိၣ်ဒီးတၢ်ဒိသူၣ်ဒိသးနီတကဲးဒီး ပကထံၣ်ဘၣ်လၢအပူၤကွံာ် ဒ်အပူၤကွံာ်ပတဲန့ၣ် ဖဲသုးခိၣ်ဒးဘီဒီး ကၠီကီၢ်သ့ၣ် စ့ဝါသ့ၣ် ထီၣ်မၤန့ၢ်ဝဲဒၣ်တၢ်လီၢ်တလီၢ်ဒီး အိၣ်ဒီးဃိာ်ဒီးဝး ဟဲခးလီၤသီလၢ ကဘီသူဘီယူၤ ဟဲခးလီၤသီဝဲဒၣ်လၢ ကျိမုၢ်ကျိဖးဒိၣ်, ပှၤမ့ၢ်အဲၣ်တၢ်ဘူၣ်တၢ်ဘါယါန့ၣ် ပကမၤတၢ်ကါန့ၣ်ဧါ. တမ့ၢ်ပှၤအဲၣ်တၢ်ဘူၣ်တၢ်ဘါဘၣ်, မ့ၢ်ဒၣ်တၢ်တခါလၢပှၤဒိၣ်စိ ပာ်ဖျါထီၣ်ဝဲတၢ်ဒိၣ်စိအလီၢ်, ဒီးပာ်ဖျါထီၣ်ဝဲလၢအဟီၣ်ခိၣ်ကပံာ်, ဒီးအိၣ်လၢတၢ်ကွဲးနီၣ်ကွဲးဃါလၢတၢ်ဒိၣ်စိအဂီၢ်လီၤ. ပှၤကညီဖိ သုကအီပီဆံးလဲၣ်, သုကအီပီဆံးလဲၣ်. ဒီးသုဂဲၤတၢ်နံၣ်ပှဲၤန့ၣ် သုးမုၢ်သံၣ်ဘိထံဖိကီၢ်ဖိမ့ၢ် သုကကဲငတိငါအဆံးလဲၣ်, ဒီးသုကပိာ်ပှၤလၢအလဲၤနုာ်က့ၤကပၤကျဲဆံးလဲၣ်, ပာ်သူၣ်ပာ်သးသကိးက့ၤအီၤ. တၢ်ကတိၤသ့ၣ်တဖၣ်အံၤန့ၣ် စီၤဘးအူကၠံတၢ်ကတိၤလွံၢ်ထံၣ်န့ၣ်ဒီး အကဘၣ်တဲဒံးဝဲအခီပညီန့ၣ်အလီၢ်တအိၣ်ဘၣ်, ဒီးအကဟ့ၣ်ဝဲတၢ်ပညိၣ်ကွၢ်စိန့ၣ်အလီၢ်တအိၣ်ဘၣ်. ဘၣ်မနုၤဃိလဲၣ်, တၢ ကတိၤတၢ်ပာ်လီၤစုကဝဲၤတဂ့ၤ, ခံ ကညီဖိကဘၣ်အိၣ်လၢကညီဖိစုကဝဲၤ ကဘၣ်အိၣ်လၢကညီဖိစုပူၤ, သၢ ကညီကဘၣ်တၢ်သ့ၣ်ညါပာ်ကဲအီၤ, လွံၢ်, ဒီး စီၤဘးအူကၠံတၢ်ကတိၤလွံၢ်ထံၣ်န့ၣ်ဒီး ပှၤအါဂၤဖးလီၤတၢ်ကတိၤဝဲန့ၣ်မ့ၢ်တၢ်ကတိၤလၢ ကွဲးလၢပှၤကညီကျိာ် တဲလၢပှၤကညီကျိာ် ပကဘၣ် translate အီၤဒီး ပကဘၣ်ထုးထီၣ်က့ၤအခီပညီအလီၢ်တအိၣ်ဘၣ်. အခီပညီဖျါဖျါလီၤ. နစုကဝဲၤနမ့ၢ်ပာ်လီၤဒၣ် မ့ၢ်ဒၣ်တၢ်တခါလၢ နဟ့ၣ်တၢ်ဆူလံဒီး ဒီးဘးအူကၠံကသ့ၣ်ညါလၢမုၢ်တနံၤပှၤကညီဖိအံၤဒုၣ်ဒါကဂဲၤအီၤတုၤဒၣ်လဲာ်လၢ ကပာ်လီၤဝဲအတၢ်စုကဝဲၤဒီး တပာ်လုၢ်ပာ်ပှ့ၤလၢ အတၢ်စုကဝဲၤဒီး ကထံၣ်လၢတၢ်ထူးတၢ်တီၤ ကထံၣ်လၢတၢ်အါမံၤဒီး ကပာ်လီၤကစုဝဲတၢ်စုကဝဲၤလီၤန့ၣ်ဒီး ဘးအူကၠံန့ၣ်ထံၣ်ကၠိဖးဒီးကတိၤဝဲလီၤ. ဒီးပကဘၣ်ထုးထီၣ်ဒံးအခီပညီအဂုၤအဂၤအိၣ်ဒံးဧါ. အဃိသတးန့ၣ် တၢ်လၢယအဲၣ်ဒိးတဲကနၣ်ဝဲအံၤ ကွဲၤထူဝ့အတၢ်မၤဝဲန့ၣ်ဒီး မ့ၢ်တၢ်လီၤသးအုးလၢပဝဲထံဖိကီၢ်ဖိအဂီၢ် သုးမုၢ်သံၣ်ဘိအဂီၢ်, ပှၤလၢအသံသ့ၣ်တဖၣ်န့ၣ် ကသံလၢမတၤအဂီၢ်လဲၣ်, ကသံလၢထံကီၢ်အဂီၢ်ဧါ, ကသံလၢတၢ်တဲလိာ်ဃိလိာ်အဂီၢ်ဧါ, မ့ၢ်ကသံလၢကလုာ်အဂီၢ်ဧါ, မ့ၢ်အသံလီၤလၢ အဲၣ်တၢ်ဒုးတၢ်ယၤအဃိသံဧါ, မ့ၢ်သံလီၤလၢတၢ်ဒီသဒၢခိၣ်နၢ်သံဧါ. နပကဆိကမိၣ်သကိးက့ၤ မ့ၢ်ဘျဲးဒီးဃ့ၢ်က့ၤအီၤ မ့ၢ်နုာ်န့ၢ်က့ၤ အဝဲန့ၣ်မ့ၢ်တံသုးကယဲၢ်တဂၤအတၢ်ကွၢ်တၢ်ပဲာ်ထံနီၤဖးလီၤ. မ့ၢ်ကမၣ်အီၤဒီးဝံသးစူၤ, မ့ၢ်ဘၣ်အီၤဒီးဟံးန့ၢ်, ပတဂၤဒီးပတၢ်ထံၣ်တမ့ၢ်တၢ်လၢတၢ်ပှဲၤဘၣ်, ပှၤအါဂၤတၢ်ထံၣ်ဒီးကမ့ၢ်ဝဲတၢ်လၢတၢ်ပှဲၤန့ၣ်လီၤ. ယွၤဆိၣ်ဂ့ၤသုကိးဂၤဒဲးတက့ၢ်. တၢ်ဘျုး.